ဟါလၢအဂ့ၤ တမူတကိးသ့ၣ်တဖၣ်နီၤ, အဝဲဖဲအပူၤကွံာ်တဘျုးသီညါလံနီၤ ပနၢ်ဟူဘၣ်တၢ်ကစီၣ်တခါ လၢအဟးထီၣ်ဝဲဒၣ်လၢကီၢ်ချၢနီၤ, လၢတဲဝဲဒၣ်လၢထံၣ်ဝဲပှၤသံ လၢ container အပူၤခဲလၢာ်န့ၣ် 39 ဂၤ ဒီးတၢ်ကစီၣ်ဖဲန့ၣ်န့ၣ်ဒီး အဝဲဒၣ်ပှၤတယာ်ဝဲဒၣ်နီၤ လၢ ပှၤလၢအသံသ့ၣ်တဖၣ်န့ၣ် ဘၣ်တဘၣ်ကမ့ၢ်ဘၣ်ဖုးပှၤတရူးဖိသ့ၣ်ဧါ, ဘၣ်ဆၣ်သနာ်က့တနံၤညါအံၤန့ၣ်နီၤ တၢ်ကစီၣ်န့ၣ် ဖျါထီၣ်လီၤတံၢ်လီၤဆဲးလံလၢပှၤသံသ့ၣ်တဖၣ်န့ၣ် တမ့ၢ်တရူးဖိဘၣ်. တၢ်ကစီၣ်န့ၣ် ကွဲးဝဲဒၣ် ယဟံးန့ၢ်ဝဲဒၣ်လၢ sanook.com, sanook အတၢ်ကစီၣ်ကွဲးဝဲဒၣ်လၢကၠီၣ်တဲၣ်အကျိာ် တၢ်ကစီၣ်ခိၣ်တီတဲဝဲဒၣ်လၢ ยืนยันแล้ว 39 ศพในตู้คอนเทนเนอร์เป็นชาวเวียดนาม เตรียมส่งร่างกลับประเทศ တၢ်ကစီၣ်န့ၣ်ကွဲးဝဲဒၣ်လၢလီၤတံၢ်လံ တဲဝဲပှၤ 39 ဂၤလၢအသံလၢ container အပူၤန့ၣ် မ့ၢ်ဒၣ်ပှၤ Vietnam ဖိသ့ၣ်တဖၣ်န့ၣ်လီၤ. ဒီးကဘၣ်တၢ်က့ၤကၠီၤက့ၤအကၠိၣ်လၢအထံအကီၢ်ဖဲအဆိအချ့န့ၣ်လီၤ. အဝဲန့ၣ်တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ. ဃိး 11 2019 တၢ်ဆၢကတီၢ်မုၢ်ဃ့ၢ်လီၤ 3 နၣ်ရံၣ်ဒီး 3 မံးနံး တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤနီၤ, Xinhua အတၢ်ကစီၣ်ကွဲးဝဲဒၣ်ဖဲမဟါတနံၤ 7 11 2019 ပာ်ဖျါထီၣ်တဲဝဲဒၣ်လၢ Ministry လၢအဘၣ်ဃးဒီးတၢ်ဂၢၢ်တၢ်ကျၢၤ Vietnam အ Ministry န့ၣ် ပာ်ဖျါထီၣ်ဝဲတဲဝဲပှၤ 39 ဂၤ လၢဘၣ်တၢ်ထံၣ်အီၤလၢ container အပူၤ လၢတၢ်လီၢ်န့ၣ် ပကိးဝဲဒၣ်လၢ Monton Access လၢကီၢ်အဲကလံး ယိၤကိးဝဲဒၣ်လၢ สหราชอาณาจักร ဖဲအပူၤကွံာ်တယံာ်တမီၢ်ဘၣ်အံၤန့ၣ် လၢဘၣ်တၢ်ထံၣ်အကၠိၣ်န့ၣ်နီၤ, ဒီးခဲခါအံၤန့ၣ် တဲဝဲလၢလီၤတံၢ်လီၤဆဲးလံ လၢပှၤသ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ဒၣ်ပှၤ Vietnam ဖိသ့ၣ်တဖၣ်န့ၣ်လီၤ. တကျဲကျိာ်ဒီးကလုာ်အဂုၤအဂၤဘၣ်သ့ၣ်တဖၣ်, ဒီး Vietnam အ Ministry ပာ်ဖျါထီၣ်စ့ၢ်ကီးဝဲဒၣ် တဲဝဲလၢဘၣ်တၢ်မၤကွၢ်ပှၤသ့ၣ်တဖၣ်န့ၣ် အကၠိၣ်တဂၤဘၣ်တဂၤန့ၣ်ဝံၤလံ. အဃိသတးဒီးန့ၣ် နာ်ဝဲဒၣ်သပှၢ်ပှၢ်လၢတဲဝဲဒၣ် တယံာ်တမီၢ်ဘၣ် ကဘၣ်တၢ်ဟဲက့ၤကၠီၤက့ၤဝဲဒၣ်ပှၤသ့ၣ်တဖၣ်န့ၣ် အကၠိၣ် မ့ၢ်လၢပှၤ 39 ဂၤန့ၣ် မ့ၢ်ဝဲဒၣ်ပှၤ Vietnam လီၤတံၢ်လီၤဆဲးန့ၣ်လီၤ. ဝံၤဘျီန့ၣ် အ Ministry န့ၣ် ပာ်ဖျါထီၣ်ကဒီးစ့ၢ်ကီးဝဲဒၣ်လၢ ပှၤလၢအတၢ်ဝံအၢ 39 ဂၤအံၤန့ၣ် မ့ၢ်ပှၤဟဲလၢကီၢ်ရ့ၣ်န့ၣ် ကိးဝဲဒၣ်လၢ Hai Phong ကီၢ်ရ့ၣ် Hai Dong ဝံၤဘျီန့ၣ်ဒီး ကီၢ်ရ့ၣ် Nghệ An ဝံၤဘျီန့ၣ် ကီၢ်ရ့ၣ် Hà Tĩnh ဝံၤဘျီန့ၣ် ကီၢ်ရ့ၣ် Quảng Bình ဝံၤဘျီန့ၣ်ဒီး ကီၢ်ရ့ၣ်ကိးဝဲဒၣ် Thừa Thiên Huế အဝဲအံၤန့ၣ် Ministry န့ၣ် ပာ်ဖျါထီၣ်တဲဝဲဒၣ်လၢပှၤသ့ၣ်တဖၣ်အံၤ မ့ၢ်ပှၤလၢအိၣ်လၢ ကီၢ်ရ့ၣ်သ့ၣ်တဖၣ်န့ၣ် အဃိသတးဒီးပဝဲဒၣ် ပဒိၣ်ပပှၢ်ပှၤမၤတၢ်ဖိသ့ၣ်တဖၣ် ပဆှၢဃီၤတၢ်သူၣ်အုးသးအုး ဆူဒူၣ်ဖိထၢဖိ ပှၤလၢအသံသ့ၣ်တဖၣ်န့ၣ် ဒီးပဆၢမုၢ်လၢ်လၢအသုဝဲသ့ၣ်တဖၣ်န့ၣ် ကခီကပၤကွံာ်ဝဲဒၣ် တၢ်လီၤဘၣ်ယိၣ်သးအုးတၢ်မဲာ်ထံမဲာ်နိသ့ၣ်တဖၣ်အံၤန့ၣ် လၢအဆိအချ့န့ၣ်တက့ၢ်. ဒီးတကးဒံးစ့ၢ်ကီးဘၣ် Vietnam အပဒိၣ် ဆဲးကျိးလိာ်သး မၢဝဲဒၣ် ဃ့ကညးဝဲဒၣ် ဖီၣ်လီၤစု လၢကဆှၢက့ၤဝဲဒၣ်ပှၤ 39 ဂၤအကၠိၣ် လၢအဆိအချ့ ယိၤသူတၢ်ကတိၤတဲဝဲဒၣ်လၢ อย่างเร่งด่วน အဃိသတးဒီးန့ၣ် တၢ်တခါအံၤန့ၣ် ကဘၣ်ကဲထီၣ်အသး ဝံၤဘျီန့ၣ် ကဘၣ်တၢ်ဃုသ့ၣ်ညါကဒီးအီၤလီၤတံၢ်လီၤဆဲးတဘျီကဒီး ပှၤသ့ၣ်တဖၣ်အံၤန့ၣ်မ့ၢ် အဂ့ၢ်အကျိၤဘၣ်မတၤဒ်လဲၣ်လၢအကဘၣ်လဲၤလၢန့ၣ် ဒီးကဘၣ်လဲၤသံတ့ၢ်လၢန့ၣ်သ့ၣ်တဖၣ် ကဘၣ်တၢ်ဃုသ့ၣ်ညါက့ၤအီၤလီၤတံၢ်လီၤဆဲးတဘျီကဒီးန့ၣ်လီၤ. ဒီးတဲဝဲဒၣ် ကီၢ်ချၢအတၢ်ကစီၣ်တဲအါထီၣ်စ့ၢ်ကီးဝဲဒၣ်လၢ Vietnam အပဒိၣ်န့ၣ် ကဆှၢက့ၤဝဲဒၣ်ပှၤ 39 ဂၤအံၤန့ၣ် ဆူအထံအကီၢ် ဖဲတၢ်မၤကွၢ်အသုဝဲသ့ၣ်တဖၣ်န့ၣ် အကၠိၣ်ဝံၤတဲာ်က့ၤဝဲဒၣ်အလီၢ်ခံ ဒီးသ့ၣ်ညါဘၣ်စ့ၢ်ကီးဝဲဒၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအလဲၤမၤဟုၣ်တၢ်လၢ Europe တကပၤ လဲၤဝဲဒၣ်လၢကမၣ်တၢ်သိၣ်တၢ်သီန့ၣ်လီၤ. တမ့ၢ်လၢလဲၤဘၣ်တၢ်သိၣ်တၢ်သီဘၣ်နီၤ. အဃိဒီး အဃိသတးန့ၣ် Vietnam မီၤသီအလီၢ်လၢကီၢ်အဲကလံးန့ၣ် ကဲဝဲဒၣ်လၢ အဝဲဒၣ် Vietnam အပဒိၣ်အခၢၣ်စးန့ၣ် တဲဝဲဒၣ်လၢကဖီၣ်လိာ်သးစု ဒီးကဆှၢက့ၤဝဲဒၣ်ပှၤသ့ၣ်တဖၣ်န့ၣ် အကၠိၣ်လၢအဆိအချ့ လၢအကၠိၣ်လၢအချ့န့ၣ်လီၤ. ဒီးပှၤလၢအသံသ့ၣ်တဖၣ် 39 ဂၤအကျါန့ၣ် တဲဝဲ ကဲဝဲဒၣ်ပိာ်ခွါန့ၣ် 31 ဂၤ ဒီးအပိာ်မုၣ်န့ၣ် ဃိးဂၤ ခဲလၢာ်ခဲဆ့န့ၣ် ဒ်သိးဒီးယတဲမုၢ်ကီၢ်န့ၣ်လီၤ. မ့ၢ်ဝဲဒၣ်ပှၤ Vietnam ခဲလၢာ်ခဲဆ့န့ၣ်လီၤ. ဒီး AFP အတၢ်ကစီၣ်ပာ်ဖျါစ့ၢ်ကီးလၢတၢ်ပရၢအပူၤ လၢ Vietnam အကီၢ်ခိၣ်န့ၣ် အမံၤဝဲဒၣ်လၢ Nguyen Xuan Phuc ကဲဝဲဒၣ် Vietnam အကီၢ်ခိၣ်န့ၣ် အဆှၢဃီၤဝဲဒၣ်တၢ်ပရၢဆူပှၤဒူၣ်ဖိထၢဖိလၢအသံသ့ၣ်တဖၣ်န့ၣ်အအိၣ် လၢတၢ်ပရၢပူၤန့ၣ် ကွဲးဝဲဒၣ်လၢ တၢ်လီၤဘၣ်ယိၣ်သးအုးလၢအကဲထီၣ်သ့ၣ်တဖၣ်အံၤန့ၣ် ဒုး ပကတဲကလဲၣ်လဲၣ် ဒုးဘၣ်ဒိဘၣ်ထံးပသူၣ်ပသး အနံၣ်အကၠိကၠိ အခီပညီန့ၣ် ဖးယံာ်ဖးထီလီၤ, ဖးယံာ်ဖးထီလီၤ. ဒီးဆှၢဃီၤဝဲဒၣ်တၢ်သူၣ်အုးသးအုးဆူဒူၣ်ဖိထၢဖိလၢအသံသ့ၣ်တဖၣ်န့ၣ် ခဲလၢာ်ခဲဆ့ ဒီးအၢၣ်လီၤဝဲဒၣ်သပှၢ်ပှၢ်လၢတဲဝဲ ကဆှၢက့ၤဝဲဒၣ်ပှၤသ့ၣ်တဖၣ်န့ၣ် အကၠိၣ်ဆူတဂၤလၢအဟံၣ်အဃီ ဖဲအဆိအချ့အံၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢအကဲထီၣ်တ့ၢ်လံသးတဘျုးသီ, ဒီးပနၢ်ဟူဘၣ် နီၢ်ကီၢ်န့ၣ် ယဆိကမိၣ်သးယကတဲလီၤ ဃဲဃဲညါလံတၢ်ကစီၣ်တခါအံၤ ဘၣ်ဆၣ်နာ်က့ဒီးလၢတၢ်လီၤတံၢ်လီၤဆဲးတဖျါထီၣ်ဒံးဘၣ်. အဃိသတးဒီးမ့ၢ်တနံၤညါအံၤဒီးဖျါထီၣ်လံနီၤ. ဘၣ်မတၤဒ်လဲၣ်န့ၣ် တၢ်ကစီၣ်လၢအပူၤကွံာ်န့ၣ် ပနၢ်ဟူဘၣ်လၢပှၤ Vietnam သးစၢ်မုၣ်တဂၤနီၤ ဆှၢန့ၢ်ဝဲဒၣ်အမိၢ်အပၢ်သ့ၣ်တဖၣ်န့ၣ် အ message နီၤ လၢတဲဝဲဒၣ်လၢသးကသံလီၤ တဲဝဲဒၣ်, အခီပညီန့ၣ် အိၣ်လၢ container အပူၤန့ၣ် သးကသံလီၤ တဲဝဲ, ဒီးပှၤတသ့ၣ်ညါစ့ၢ်ကီးဘၣ်နီၤ မ့ၢ်အဖိန့ၣ် အအိၣ်ဖဲလဲၣ်, အိၣ်တၢ်လီၢ်ဖဲလဲၣ်တတီၤလဲၣ်, ဘၣ်ဆၣ်သနာ်က့ခဲခါအံၤန့ၣ် ဖျါဝဲဒၣ်လီၤတံၢ်လီၤဆဲးလံ လၢပှၤလၢအအိၣ်လၢ container ပူၤအသံဖဲအပူၤကွံာ်သ့ၣ်တဖၣ်န့ၣ် မ့ၢ်ဒၣ်ပှၤ Vietnam ဖိခဲလၢာ်. အဃိသတးဒီးပဝဲဒၣ်ပှၤကညီဖိသ့ၣ်တဖၣ် ပမ့ၢ်တဲလိၤလိၤ ပဘၣ်ဆိၣ်ဂ့ၤဆိၣ်ဝါဒံး ပလဲၤဘၣ်လၢကီၢ်ချၢန့ၣ် ကီၤလၤဝါသ့ၣ်တဖၣ်မၤစၢၤပှၤ, ကီၢ်စၢဖှိၣ်သ့ၣ်တဖၣ်န့ၣ်မၤစၢၤပှၤ, ပလဲၤဘၣ်လၢအဘၣ်တၢ်သိၣ်တၢ်သီလီၤတံၢ်လီၤဆဲး, ပတလိၣ်လဲၤဟုၣ် ပတလိၣ်လဲၤဘျၣ်ဘၣ်, ပအိၣ်ဒီးပဒိၣ်လၢအကွၢ်ထွဲပှၤ ပစ့မ့ၢ်တအိၣ်ဘၣ်န့ၣ် ပလဲၤဃ့အီၣ်ပဒိၣ်စ့ပှၤဒုးအီၣ်ပှၤဒံး, ပှၤကွၢ်ထွဲပှၤဒံး. အဃိသတးဒီးန့ၣ် ပဘၣ်သူၣ်ခုသးခု, ပတဘၣ်လဲၤစံၣ် ပကတဲကလဲၣ်ဟီလဲၣ်, လဲၤနုာ်လီၤကမၣ်တၢ်သိၣ်တၢ်သီလၢပှၤထံပှၤကီၢ်ဒ်သိးဒီး Vietnam သ့ၣ်တဖၣ်အံၤဘၣ်. အဃိသတးဒီးန့ၣ် ပမ့ၢ်တဲလိၤလိၤန့ၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ဘၣ်ပှၤဖးဒိၣ်ညါန့ၣ်လီၤ. ပဘၣ်သးခုလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိသတးဒီးအဝဲန့ၣ် မ့ၢ်တၢ်ကစီၣ်တခါလၢအဲၣ်ဒိးဒုးသ့ၣ်ညါတမူသကိးသ့ၣ်တဖၣ်လၢတနံၤညါန့ၣ်လီၤ. တချုးလၢမၤကတၢၢ်တၢ်ကစီၣ်ဒံးဘၣ်, ဒ်သိးဒီးလၢညါတဘျီအသိး, ယဒိးန့ၢ်ဘၣ်ဝဲဒၣ်ပၢ်သရၣ်ဒိၣ်နိဖီ အလုၢ်ဖိထါဖိလၢအကွဲးဃာ်ဝဲဒၣ်သ့ၣ်တဖၣ် ယကဖးဃုာ်ဒီပုၢ်ဒီဝဲၢ်တတီၤကဒီးန့ၣ်လီၤ. ကွဲးဝဲဒၣ်ဒ်အံၤ, ကိးလဲလိာ်ပမံၤခံဂၤ, ပှၤမ့ၢ်ကိးနၤဘၣ်လၢယၤ, ကိးလဲလိာ်ပမံၤဒီးဖီ, ပှၤမ့ၢ်ကိးဖီဘၣ်လၢစီၤ တဲဝဲ, မတၤတဂၤကကိးလဲလိာ်မံၤလဲၣ်တကိး, ယဲဒၣ်ဒုး အဝဲ ယဂီၢ်တအိၣ်လၢၤဘၣ်, အိၣ်က့ၤလၢပှၤသးစၢ်သ့ၣ်တဖၣ်အဂီၢ်လီၤ. ဖးတဘျီကဒီး, ကိးလဲလိာ်ပမံၤခံဂၤ, ပှၤမ့ၢ်ကိးနၤဘၣ်လၢယၤ, ကိးလဲလိာ်ပမံၤဒီးဖီ, ပှၤမ့ၢ်ကိးဖီဘၣ်လၢစီၤ တဲဝဲ. တနံၤညါအံၤ မၤကတၢၢ်ဆိပာ်စၢၤထဲအံၤလီၤ. တၢ်ဘျုးလီၤ.